ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဖဲအိၣ်ဆူၣ်အိၣ်ချ့ထီၣ်က့ၤဆၢကတီၢ်ခါ, တၢ်ဆၢကတီၢ်အိၣ်တစဲးဒီး ဘၣ်တဲလီၤတၢ်ကစီၣ်လီၤ. တတဲလီၤဘၣ်ဘၣ်, ဘၣ်ယၤတသီအခံသီလံ တဲနာ်က့ တဲတလီၤတံၢ်တလီၤဆဲးဘၣ်. အဃိသတးဒီးန့ၣ်ဒီး ခီဖျိလၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိနီၤ, ယဆိကမိၣ်သးလၢပှၤကွၢ်တၢ်ကစီၣ်ဖိသ့ၣ်တဖၣ်သုကနၢ်ပၢၢ်ယၤလီၤ. အဃိသတးဒီးန့ၣ်ဒီး တဟါညါအံၤ အဝဲဒၣ်ယဟံးန့ၢ်ဝဲဒၣ်ယိၤအတၢ်ကစီၣ်တခါ, ကိးဝဲဒၣ်အမံၤလၢ မတံၤဆိ online အဝဲကွဲးလီၤဝဲဒၣ်တၢ်ကစီၣ် အခိၣ်တီဒ်အံၤ တဲဝဲဒၣ်လၢ กะเหรี่ยงทหารพม่ายิงถล่มแต่เช้า ดังก้องถึงแม่สอด ฝ่ายเมียนมาตายสี่ศพ ถอนทัพกลับ ဘၣ်ပူၤဂ့ၤတဲာ်တၢ်တခါအံၤ န့ၢ်ဂံၢ်ယၤဂ့ၤတဲာ် တဲဝဲဒၣ်ဒ်အံၤ, ပှၤကညီသုးဒီးပယီၤသုးခးလိာ်သးဂီၤနီၢ်ကုာ်တဲဝဲဒၣ်, ဒီးကျိချံပှၤသၣ်သ့ၣ်တဖၣ်န့ၣ် သီၣ်ဝဲဒၣ်တုၤလၢဝ့ၢ်မဲၢ်ဆီးအပူၤ, ဒီးသ့ၣ်ညါဘၣ်က့ၤလၢခံတဲဝဲဒၣ် တၢ်ခးလိာ်သးဘျီဝဲအံၤန့ၣ် ပယီၤန့ၣ်ကဲထီၣ်က့ၤဝဲဒၣ်တၢ်အကၠိၣ်, ကဲထီၣ်က့ၤဝဲဒၣ်တၢ်သံတၢ်ပှၢ်န့ၣ်လွံၢ်ဂၤ, ဒီးလၢခံဘျီန့ၣ် တဲဝဲဒၣ် ပယီၤန့ၣ် ဘၣ်ဂုာ်ကဒါက့ၤအလီၢ်ခံန့ၣ်လီၤ. တၢ်လၢဂုာ်ကဒါက့ၤအလီၢ်ခံန့ၣ်ဒီး အခီပညီပယီၤအံၤ ကဘၣ်လဲၤထီၣ်ဝဲဒၣ်ပှၤတၢ်လီၢ်တတီၤတီၤ, အတၢ်န့ၣ်ကွဲးကမၣ်န့ၢ်အီၤဒ်လဲၣ် တဲတဘၣ်ဘၣ် ထီၣ်ဝဲတန့ၢ်ဘၣ်န့ၣ်ဘၣ်တၢ်လီၤ. ဘၣ်ဂုာ်ကဒါက့ၤအလီၢ်ခံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲတနံၤညါအံၤလီၤ 19 လွံၢ် 2023 ကွဲးဝဲဒၣ်ဖဲမဂီၤ 9 နၣ်ရံၣ် 57 ပနံးန့ၣ်လီၤ. ကဲ, တၢ်ကစီၣ်ဒုးကမၤသးဒ်လဲၣ်ဒုး ပကလဲၤကွၢ်သကိးနီၤ တၢ်ကစီၣ်ကွဲးဝဲဒၣ်ဒ်လဲၣ်. ကဲ, ကွဲးဝဲဒၣ်ဒ်အံၤ တဲဝဲဒၣ်တနံၤညါအံၤ ဖဲ 19 လွံၢ် 2023 ပှၤမၤတၢ်ကစီၣ် တၢ်လၢမတံၤဆိ online အတၢ်ကစီၣ်န့ၣ် အပှၤလၢမဲၢ်ဆီးအံၤဆိကမိၣ်သးကအိၣ်, ပှၤသ့ၣ်တဖၣ်အံၤ ပှၤအနးဒ့ဂ့ၤမး လီၤဆီဒၣ်တၢ်တၢ်မ့ၢ်အူထီၣ်သါလီၤန့ၣ် အဝဲတုၤဆိလၢပှၤမဲာ်ညါက့ၤလီၤ တၢ်တခါအံၤ, တဲဝဲဒၣ်ဖဲတနံၤညါအံၤလီၤ 19 လွံၢ် 2023 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢဝ့ၢ်မဲၢ်ဆီးပူၤ တဲဝဲဒၣ်လၢတၢ်အကီၢ်ရ့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢပယီၤသုးအနီၣ်ဂံၢ်န့ၣ် ကိးဝဲဒၣ် 275 အိၣ်ဝဲဒၣ်ဖဲမၠၣ်ဝတံၤလီၤ. အိၣ်ဝဲဒၣ်တယံာ်ဘၣ်, ဝံၤဘျီန့ၣ် ပယီၤသုးနီၣ်ဂံၢ် 275 ပာ်ဖှိၣ်ထီၣ်ဝဲဒၣ်အသးဒီး BGF တဲဝဲဒၣ်ဒ်န့ၣ် ယိၤကွဲးဝဲဒၣ်ဒ်အံၤ ร่วมกับกองกำลังพิทักษ์ชายแดน BGF กะเหรี่ยงฝ่ายเมียนมา တဲတၢ်ခါဒုး အဘၣ်ဒီးအဘၣ်ယဲၢ် ပယီၤလၢအအိၣ်လၢ ဝံသးစူၤ ပှၤကညီလၢအအိၣ်ဒီးပယီၤတကပၤ တဲဝဲဒၣ်ဒ်န့ၣ်, တဲဝဲဒၣ်ခံဖုန့ၣ် ပာ်ဖှိၣ်ထီၣ်ဝဲဒၣ်အသး အနီၣ်ဂံၢ်နီၣ်ဒွးဒုး တၢ်ကစီၣ်ဒုးတကွဲးဝဲဒၣ်ဘၣ်နီၤ မ့ၢ်ပှဲၤဂၤလဲၤဆံးအါလဲၣ်ဒုးတဲတဘၣ်ဘၣ် ပာ်ဖှိၣ်ထီၣ်ဝဲဒၣ်သးခံဖုန့ၣ် လဲၤဝၢ်လီၤခးဝဲဒၣ် အဝဲ Cobra အသုးတြိၤ သုးခိၣ်ဒးဘီအတၢ်လီၢ်တဲဝဲဒၣ်ဒ်န့ၣ်, တၢ်လီၢ်န့ၣ် ကိးဝဲဒၣ်မဲၣ်ကနၣ် ယဆိကမိၣ်သးကမ့ၢ်မဲၣ်ကနဲလီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်ခးလိာ်သးအလီၢ်န့ၣ် အိၣ်ကၠီၤကၠိလိာ်သးဒီး လၢယိၤကီၢ်တကပၤန့ၣ် ကဘၣ် 2 ကံလိဃၣ်ဃၣ်ညါ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ် BGF ဒီးပယီၤပာ်ဖှိၣ်ထီၣ်သးလဲၤခးဝဲဒၣ်သုးခိၣ်ဒးဘီအတၢ်လီၢ်န့ၣ် ကဲလီၤဝဲဒၣ်ကျိဖးဒိၣ်န့ၣ် 120 န့ၣ် တဲဝဲဒၣ် ခးဃီၤဝဲဒၣ်လၢသုးခိၣ်ဒးဘီအိၣ်န့ၣ် ဂီၢ်နီၢ်ကုာ်လၢဖဲမဂီၤ 6 နၣ်ရံၣ်တခီန့ၣ် ကဲလီၤကဲဝဲဒၣ်ထံဃီလီၤ. တုၤဝဲဒၣ်လၢတၢ်ဆၢကတီၢ် 8 နၣ်ရံၣ်အပနံး 40, 6 နၣ်ရံၣ်တခီ 7 နၣ်ရံၣ်တခီ 8 နၣ်ရံၣ်တခီ 2 နၣ်ရံၣ်, 2 နၣ်ရံၣ်ဒီးအပနံး 10, ကျိသ့ၣ်တဖၣ်ဒုးတဲဝဲဒၣ်သီၣ်တုၤဝဲဒၣ်လၢဝ့ၢ်မဲၢ်ဆီးပူၤ ဟုဟုကလးလီၤ. အဃိသတးဒီးန့ၣ်ဒီး တဲဝဲဒၣ်ဖဲခံခီခံကပၤလၢာ်န့ၣ် နၤခးလိာ်သး ယၤခးလိာ်သး, ဝံၤဘျီန့ၣ်ဒီး တဲဝဲဒၣ်အနီၢ်ကီၢ်န့ၣ်ဒုး ပှၤပယီၤဒီး BGF ဒုးအိၣ်ဒီးအတၢ်တိာ်ပာ်ဒိၣ်မး, အတၢ်တိာ်ဒိၣ်မးလၢကလဲၤထီၣ်မၤန့ၢ်ဝဲဒၣ် သုးခိၣ်ဒးဘီအတၢ်လီၢ်တတီၤအံၤဒုး ကိးထံၣ်ဒဲးလီၤ တဲဝဲဒၣ်. ဒီးဒွးဝဲဒၣ်န့ၣ်ဒုး အမ့ၢ်တဲလိၤတၢ်ပယီၤဒီး BGF ဒုးတၢ် ပမ့ၢ်တဲတၢ်ကတိၤလၢာ်လၢာ် ဂံၢ်ဘါ သုးဂံၢ်ဘါန့ၣ်ဒုး ကွၢ်ဖဲကလိၣ်ဘၣ်လီၤ ပမ့ၢ်တဲတၢ်ကတိၤလၢာ်လၢာ်မ့ၢ်နီၤ, တၢ်သူဝဲအိၣ်လၢကစၢ်ထံကစၢ်ကီၢ်ပူၤဒီး မ့မ့ၢ်လၢသုးခိၣ်ဒးဘီဒီးပှၤအိၣ်ဆံးအါလဲၣ်ဒုးတဲတဘၣ်ဘၣ်, ပယီၤဒုးတိာ်ပာ်ဝဲဒၣ်လၢကမၤန့ၢ်ကိးထံၣ်ဒဲးလီၤ ယဆိကမိၣ်ကန့ၣ်မ့ၢ်, ဘၣ်ဆၣ်န့ၣ်ဒီးလၢခံအတၢ်န့ၣ် ပှၤအတၢ်ကွဲးကမၣ်န့ၢ်အီၤ, ယိၤတၢ်ကစီၣ်တဲဝဲဒၣ်လၢအတၢ်ကွဲးကမၣ်န့ၢ်အီၤဒ်လဲၣ်န့ၣ် လဲၤထီၣ်ဝဲဒၣ်သုးခိၣ်ဒးဘီအတၢ်လီၢ်တန့ၢ်ဘၣ်နၤ ယိၤကွဲးဝဲဒၣ်ဒ်အံၤ ฝ่ายทหารเมียนมาไม่สามารถยึดที่มั่นได้ အဝဲန့ၣ်ယိၤကွဲးဝဲဒၣ်ကန့ၣ်အီၤ တမ့ၢ်ယတဲဃံထီၣ်သုးခိၣ်ဒးဘီအမဲာ်တမ့ၢ်ဘၣ်, မၤဝဲဒၣ်သုးခိၣ်ဒးဘီအတၢ်လီၢ်တန့ၢ်ဘၣ် ဝံၤဘျီလၢခံန့ၣ် พร้อมกับถอนกำลัง ทหารออกจากพื้นที่แนวหน้า လၢခံဘျီန့ၣ်ဒီး တဲဝဲဒၣ် ထီၣ်ဝဲတန့ၢ်ဘၣ်ဒီး လၢခံဘၣ်ဂုၤကဒါက့ၤဝဲဒၣ်အလီၢ်ခံန့ၣ်လီၤ. ဒီးမ့ၢ်လီၤနထီၣ်တန့ၢ်ဘၣ်ဒီး နဘၣ်ဂုၤလီၢ်ခံလီၤ. တၢ်တခါန့ၣ် နမၤန့ၢ်ဆူၣ်လဲၤလူၤကဲထီၣ်ဘၣ်တၢ်တခါန့ၣ်လီၤ. ဝံၤဘျီန့ၣ်ဒီး လၢခံန့ၣ်ဒီး တၢ်ကစီၣ်ပာ်ဖျါထီၣ်က့ၤဝဲဒၣ်လၢပယီၤတကပၤန့ၣ်ဒုး သံဝဲဒၣ်လွံၢ်ဂၤ တဲဝဲဒၣ်ဒ်န့ၣ်, သံဝဲဒၣ်လွံၢ်ဂၤ. အဃိသတးဒီးန့ၣ် တဲဝဲဒၣ် လၢအပူၤကွံာ်, လၢအပူၤကွံာ်န့ၣ် တၢ်ကစီၣ်န့ၣ် အဝဲယၢၤထီၣ်ကဒါက့ၤဝဲဒၣ်လၢအပူၤကွံာ်တစဲးဖိ, တဲဒၣ်မုၢ်ဘ့ၣ်လီၤခံလီၤခံ ယမဲာ်သၣ်ဖျါထီၣ်သူထီၣ်သူ, အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢအပူၤကွံာ်န့ၣ် ပှၤကညီသုးတဖုအံၤလီၤ. အခီပညီန့ၣ် အဲၣ်ဒိးတဲဝဲဒၣ်သုးခိၣ်ဒးဘီတဖုအံၤန့ၣ်လီၤ. အဝဲပာ်ဖှိၣ်ထီၣ်လိာ်ဝဲဒၣ်အသးဒီး PDF အသုးသ့ၣ်တဖၣ်တဲဝဲဒၣ် လၢအိၣ်ဝဲဒၣ်လၢ NUG အပဒိၣ် အတၢ်ပၢဖီလာ်န့ၣ် ခံဖုန့ၣ် တဲဝဲဒၣ် လဲၤဝးလီၤခးဝဲဒၣ် BGF အသုး ဖဲတဘူၣ် ဖဲကိၢ်ကိၢ် အတၢ်လီၢ် လိၤလိာ်ဝဲဒၣ်အသးဒီးယိၤအသဝီန့ၣ် ကိးဝဲဒၣ်လၢ บ้านวังแก้ว ตำบลแม่ปะ อำเภอแม่สอด ဖဲလါအ့ဖြ့ၣ် ထီၣ်သီ တၢ်တလါအံၤလီၤ အဆၢကတီၢ်ခါန့ၣ်. အဃိသတးဒီးန့ၣ် တဲဝဲဒၣ် ခီဖျိလၢတၢ်ဂ့ၢ်တခါန့ၣ် ပှၤဒုးကဲထီၣ်ဝဲဒၣ်တၢ်သူၣ်တမုာ်တၢ်သးတမုာ် လၢပယီၤသုးသ့ၣ်တဖၣ်န့ၣ် အဖီခိၣ်ဒိၣ်မး. အဃိသတးဒီးန့ၣ်ဒီး အဝဲဒၣ်ပယီၤသုးဒုးလူၤဝဲဒၣ်သုးခိၣ်ဒးဘီထီဘိလီၤ. မ့ၢ်တဲလိၤလိၤ ခီဖျိလၢအတၢ်သူၣ်တမုာ်သးတမုာ်ဘၣ်န့ၣ် အဝဲလူၤဝဲဒၣ်သုးခိၣ်ဒးဘီအဖှဲးအံၤန့ၣ် ထီဘိန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးကမ့ၢ်တၢ်သူၣ်တမုာ်တၢ်သးတမုာ်ဘၣ်ဒ်န့ၣ်လီၤ. တယာ်ဝဲဒၣ်ဒုးမဂီၤန့ၣ်ဒုးအကွဲးလီၤလံ ကဘၣ်လဲၤဆ့ၣ်က့ၤဘံလီၤ. ကန့ၣ်အသိးဆိကမိၣ် လဲၤဆ့ၣ်ဝ့ၢ်ဆ့ၣ်ဝီၤ ပှၤဆ့ၣ်ကဒါက့ၤအတၢ်ဖျိးလွံၢ်ဂၤနီၤ တၢ်တခါတၢ်အလီၤနံၤဒိၣ်ခိၣ်ဒိၣ်ဆံးက့ၤ. ကဲလၢအကတၢၢ်ဘၣ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, အဝဲဒၣ်မ့မ့ၢ်လၢသုးခိးကီၢ်ဆၢ လၢ BGF တကပၤန့ၣ် အဝဲဒၣ်တဟ့ၣ်ဝဲဒၣ်ပှၤမၤကျိာ်မၤသဝီသ့ၣ်တဖၣ်န့ၣ် သုတလဲၤမၤအီၣ်တၢ်ဖဲသဝီကိးဝဲဒၣ် ချောင်းဆုံ အသဝီတဂ့ၤ တဲဝဲဒၣ်. အဝဲလိၤလိာ်သးဒီးတၢ်ရ့လိာ်မုာ်လိာ်တိၤ ခံဘိတဘိအခိၣ်ထံး တဲဝဲဒၣ်ဒ်န့ၣ်, တအဲၣ်ပှၤလဲၤမၤအီၣ်တၢ်ဖဲန့ၣ်ဘၣ်. ခီဖျိလၢတဲဝဲဒၣ်မ့ၢ်ဝဲတၢ်ဒုးတၢ်ယၤအလီၢ်, ဒီးပယီၤသုးသနာ်က့ ကပျဲလီၤဝဲဒၣ်အပှၤသ့ၣ်တဖၣ်န့ၣ် လဲၤအိၣ်ဝဲဒၣ်လၢပှၤကျိာ်လၢပှၤသဝီအပူၤန့ၣ်လီၤ. ယဆိကမိၣ်သးဘၣ်ဒီးကပျၢ်လီၤဝဲဒၣ်အသုး ကဟးအိၣ်ဝဲဒၣ်လၢန့ၣ်တတီၤလၢအံၤတတီၤ ဒ်သိးဒီး အဝဲ ကီၢ်သူလ့ၤသုးဧါ မ့ၢ်မတၤဒုးအသုးလဲၣ် မ့ၢ်လဲၤဘၣ်ဖုးလၢလီၢ်ကဝီၤဖဲန့ၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ကဒီသဒၢဝဲဒၣ်ချုးအဂီၢ် ယဆိကမိၣ်ကန့ၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢတနံၤညါအံၤ လၢယဒုးသ့ၣ်ညါဂုာ်တမူတကိး ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးအဝဲအံၤန့ၣ်ဒီးမ့ၢ်ဝဲဒၣ်တၢ်လဲၤထီၣ်ခးဝဲဒၣ် သုးခိၣ်ဒးဘီအတၢ်လီၢ် ဘၣ်ဆၣ်သနာ်က့ဒီးလၢခံန့ၣ်ဒီး ပှၤထီၣ်ဝဲဒၣ်တန့ၢ်ဘၣ်, ဒီးပှၤလၢအလဲၤထီၣ်တၢ်သ့ၣ်တဖၣ်န့ၣ်ဒီး သံတ့ၢ်ဝဲဒၣ်လွံၢ်ဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနံၤညါအံၤအတၢ်ကစီၣ် ပာ်ဖျါဒုးသ့ၣ်ညါဆိပာ်စၢၤကိးပှဲၤအံၤလီၤ. တၢ်ဘျုး.